နံၤညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ တၢ်အိၣ်ဖှိၣ်ဖိသ့ၣ်တဖၣ်, တၢ်ဂ့ၢ်မိၢ်ပှၢ်လၢယဃုထၢအီၤ မ့ၢ်ဝဲဒၣ် ဂဲၤလိာ်, ဂဲၤလိာ်အါထီၣ်. ပမ့ၢ်ပတၢ်အိၣ်မူပူၤန့ၣ် ပမ့ၢ်တဂဲၤလိာ်ဘၣ်န့ၣ် ပှၤကွၢ်ပှၤန့ၣ် တမ့ၢ်ဂံၢ်မ့ၢ်ဘါဘၣ်. ပကဘၣ်ဂဲၤလိာ်အါထီၣ်. မ့ၢ်ဂ့ၢ်ဒ်လဲၣ်န့ၣ် မ့ၢ်လၢပဘၣ်ထွဲဒီးကစၢ်ယွၤအဃိလီၤ. ပမ့ၢ်ကစၢ်ယွၤအတၢ်လီၤ. ပတမ့ၢ်ဘၣ်ပတၢ်ဒၣ်ပဝဲဘၣ်. အဝဲကစၢ်ယွၤပာ်မူပာ်ဂ့ၤ ပဘၣ်သ့ၣ်ညါလၢပမ့ၢ်အတၢ်လီၤ. ပမ့ၢ်ကစၢ်ယ့ၣ်ၡူးခရံာ် အခ့အပှၤအပျဲၢ်အဘီၣ်လီၤ. အဃိဒီးတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဂဲၤလိာ်အါထီၣ်. ပကမၤလိသကိးတၢ်နီၤဖးခံဘီလီၤ. တၢ်နီၤဖးတၢဘီန့ၣ်န့ၣ် ပဘၣ်ဂဲၤလိာ်အါထီၣ်လၢမနုၤအဂီၢ်လဲၣ်. သုမ့ၢ်သ့ၣ်နီၣ်ထီၣ်ဒံး ဖဲပအိၣ်လၢ Daniel အခါန့ၣ်န့ၣ် အကတၢၢ်တနံၣ်န့ၣ်န့ၣ် ယဟီသရၣ်ဘၣ်ဃးအါတက့ၢ်လၢ ပဟဲလၢသရိာ်ပူၤန့ၣ် တမ့ၢ်လၢပကဟဲ အဝဲပှၤကထံၣ်ဘၣ်ပှၤဒ်သိး ပ performance တခါဘၣ်, တမ့ၢ် church attendance ဘၣ်. နဟဲဒ်သိးနကမၤလၤကပီၤက့ၤကစၢ်ယွၤအဂီၢ်, ဘၣ်မနုၤအဃိလဲၣ် ပနီၢ်ခိန့ၣ်မ့ၢ်ယွၤတၢ်လုၢ်ဟံၣ်လီၤ. ပဘၣ်ဟဲလုၢ်ထီၣ်. အဃိဒီးတၢ်နီၤဖးတၢန့ၣ်န့ၣ် ပဘၣ်ဂဲၤလိာ်အါထီၣ်လၢတၢ်အိၣ်ဖှိၣ်အဂီၢ်, ဂဲၤလိာ်အါထီၣ်လၢတၢ်အိၣ်ဖှိၣ်အဂီၢ်. လံာ် 1 ကရံၣ်သူး ဆၢဒိၣ် 14 ဆၢဖိ 2 တုၤလၢ 4 န့ၣ် ဖဲန့ၣ်ယကဖးန့ၢ်သုတစဲးဖိန့ၣ်လီၤ. ဖဲန့ၣ်န့ၣ် တဲဘၣ်ပှၤလၢ ပှၤကရံၣ်သူးဖိသ့ၣ်တဖၣ် အအိၣ်ဒီးတၢ်ဟ့ၣ်အဂ့ၤကတၢၢ်လီၤ. The best gift. 1 ကရံၣ်သူး အဆၢဒိၣ် 14 အဆၢဖိ 14 တုၤလၢ အဆၢဖိ အဆၢဒိၣ် 14 ဆၢဖိ 2 မ့ၢ်နီၤ. အဂ့ၢ်ဒ်အံၤ, ပှၤလၢအကတိၤတၢ်လၢတၢ်အပျ့ၤန့ၣ် တကတိၤဘၣ်တၢ်လၢပှၤကညီဘၣ်, မ့ၢ်လၢယွၤလီၤ. အဂ့ၢ်ဒ်အံၤ, ပှၤလၢပှၤကညီအနၢ်တပၢၢ်ဘၣ်နီတဂၤဘၣ်. ဘၣ်ဆၣ်ဒီးလၢသးအပူၤန့ၣ် မ့ၢ်အကတိၤတၢ်အဒိၣ်အယိာ်လီၤ. မ့မ့ၢ်ပှၤလၢအကတိၤတၢ်လၢဝံအကျိာ်န့ၣ် ကတိၤတၢ်လၢအမၤထီၣ်မၤထီပှၤကညီ, ဒီးစးထီၣ်ပှၤအခံ, ဒီးတၢ်မၤမုာ်ထီၣ်ပသးလီၤ. ပှၤလၢအကတိၤတၢ်လၢတၢ်အပျ့ၤန့ၣ် မၤထီၣ်မၤထီကစၢ်ဒၣ်ဝဲ, မ့မ့ၢ်ပှၤလၢအကတိၤတၢ်လၢဝံအကျိာ်န့ၣ် မၤထီၣ်မၤထီတၢ်အိၣ်ဖှိၣ်လီၤ. တနံၤ မုၢ်မဆါတနံၤညါ 2024 တၢ်ကစီၣ်န့ၣ်ဟဲလီၤသပှၢ်ထံဂ့ၢ်ကီၢ်ဂ့ၢ် တၢ်ဒုးတၢ်ယၤ, တၢ်မုၢ်ကျိၤဝဲၤကွာ်, ပအိၣ်မူပဘၣ်ထွဲတၢ်သ့ၣ်တဖၣ်အံၤ, စားဝတ်နေရေး, တၢ်သ့ၣ်တဖၣ်အံၤန့ၣ် မ့ၢ်လၢပှၤပအိၣ်မူတသ့ဘၣ်. ဘၣ်ဆၣ်ဒီးဖဲအံၤန့ၣ် ပှၤကရံၣ်သူးဖိသ့ၣ်တဖၣ်အတၢ်အိၣ်မူ ဒုးသ့ၣ်နီၣ်ထီၣ်က့ၤပှၤ, အဝဲသ့ၣ်ဟ့ၣ်တၢ်ဟ့ၣ်ဂ့ၤကတၢၢ်လၢတၢ်အိၣ်ဖှိၣ်အဂီၢ်, ပမ့ၢ်ယွၤပှၤမၤသကိးတၢ်လီၤ. အဝဲသ့ၣ်ပှၤကွဲးဒၣ်တဲဝဲဒၣ်ဒ်အံၤ, The Corinthian was to seek as best the gift that build up the church. အဝဲန့ၣ်န့ၣ် တနံၤညါအံၤန့ၣ် မ့ၢ်ဒၣ်ပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးက့ၤပသးန့ၣ်လီၤ. လၢနကဲထီၣ်ပှၤခရံာ်ဖိလံၤလံၤန့ၣ် မ့ၢ်နဟ့ၣ်က့ၤတၢ်ဂ့ၤကတၢၢ် လၢခရံာ်ဒီးတၢ်အိၣ်ဖှိၣ်အဂီၢ်စ့ၢ်ကီးဧါ. မၤတၢ် 2:38 န့ၣ်, ဒီးစီၤပ့းတရူးစံးဘၣ်အီၤ, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဒိးဘျၢသုသးတဂၤဒီးတဂၤ, လၢယ့ၣ်ၡူးခရံာ်အမံၤ လၢတၢ်ပျၢ်တၢ်ဒဲးဘးအဂ့ၢ်တက့ၢ်. ဒီးသုကဒိးန့ၢ်တၢ်ဟ့ၣ်သးစီဆှံလီၤ. အပူၤကွံာ်တဘျီ ပသ့ၣ်ညါဘၣ်လၢ တၢ်အိၣ်ဖှိၣ်စးထီၣ်အသးဖဲ လံာ်မၤတၢ်အပူၤလီၤ. ဘၣ်ဆၣ်ဒီး တုၤလၢအခ့အပှၤအပျဲၢ်အဘီၣ်သ့ၣ်တဖၣ်ဒိးန့ၢ်သးစီဆှံတၢ်စိတၢ်ကမီၤဝံၤဒီး အဝဲသ့ၣ်တအိၣ်သဝံစုသဝံခီၣ်ဘၣ်, ဒီးအဝဲသ့ၣ်ဂဲၤလိာ်ဝဲ. ဖဲအံၤန့ၣ် ပသ့ၣ်ညါလၢလံာ်စီဆှံပာ်ဖျါန့ၢ်ပှၤ ဖဲ 1 ကရံၣ်သူး 12 ဆၢဖိ 4 တုၤလၢ 5 န့ၣ်, ဒီးတၢ်ဟ့ၣ်န့ၣ်အိၣ်လီၤဆီအါမံၤဘၣ်ဆၣ်ဒီး သးန့ၣ်မ့ၢ်တဂၤဃီလီၤ. ဒီးတၢ်အခ့အပှၤအတၢ်မၤအိၣ်လီၤဆီအါမံၤဘၣ်ဆၣ်ဒီး ကစၢ်မ့ၢ်တဂၤဃီလီၤ. Service and working, တၢ်မၤတၢ်ခ့တၢ်ပှၤတၢ်မၤ, ဒီးတၢ်မၤတၢ်လၢမုၢ်ဆ့ၣ်မုၢ်ဂီၤန့ၣ် အလီၤဆီလိာ်အသးလီၤ. ပမၤတၢ်အိၣ်ဖှိၣ်တၢ်မၤန့ၣ် မ့ၢ်ဒၣ်တၢ်ခ့တၢ်ပှၤတၢ်မၤ, တမ့ၢ်တၢ်အိၣ်ဖျါလၢခိဘၣ်. ပှၤဟီၣ်ခိၣ်ဖိတနီၤနီၤန့ၣ် အဲၣ်ဒိးမၤတၢ်လၢအိၣ်ဖျါဒီး အဝဲဒၣ်အက့ၢ်အဂီၤ, ခီဖျိန့ၣ် အဲၣ်ဒိးလၢပှၤအါဂၤစံးထီၣ်ပတြၢၤ, ဖဲအံၤန့ၣ် ပသ့ၣ်ညါလၢ အဝဲ ခရံာ်အတၢ်အိၣ်ဖှိၣ်ကစၢ် ခရံာ်အတၢ်ဖံးတၢ်မၤ မ့ၢ်တၢ်မၤဘၣ်ဃးလၢသူၣ်လၢသးလီၤ. ဒီးလၢတၢ်အိၣ်ဖှိၣ်တဖုကဒိၣ်ထီၣ်ထီအဂီၢ်န့ၣ် ပတၢ်လၢတဒ်သိးဘၣ်. ယဲကစၢ်ယွၤဟ့ၣ်ယၤလၢ preaching တၢ်စံၣ်တဲၤတဲလီၤလုၢ်အီၣ်ကစၢ်ယွၤအသိဖိသ့ၣ်တဖၣ်လၢကလုၢ်ကထါလီၤ. သုဆိကမိၣ်ဘၣ် သရၣ်ဟဲအိၣ်လၢတၢ်မဲာ်ညါကိးနံၤကိးနံၤဒုး မ့ၢ်မၤပိာ်သရၣ်ခံဘၣ်ယၤ စၢ်ဘၣ် ဒ်န့ၣ်အသိးလီၤ. ယဲယတမ့ၢ်ပှၤလၢဒ့တၢ်သ့ဘၣ်. သုမ့ၢ်မၢယဒ့တၢ်ဒီး ယက try တပျၢ်န့ၣ် မ့မ့ၢ်လၢတၢ်သးဝံၣ်တယုၢ်န့ၣ်မး ယကၠီၤခူသူၣ်ဒီလၣ် ယကၠီၤခူသူၣ်လၢထီၣ်ဝဲဒၣ်သးဝံၣ်တယုၢ် တၢ်တယုၢ်န့ၣ်တလါ ဘၣ်မနုၤအဃိလဲၣ်, ကစၢ်ယွၤသူဘၣ်တဒ်သိးဘၣ်နီၤ. အဃိဒီးဖဲအံၤန့ၣ် ဂဲၤလိာ်အါထီၣ်, တၢ်နီၤဖးတဲဘၣ်ပှၤလၢ ပဘၣ်ဂဲၤလိာ်အါထီၣ်လၢ တၢ်အိၣ်ဖှိၣ်အဂီၢ်လီၤ. ရိမ့ၤ 12 အဆၢဖိ 6 န့ၣ်, ဒီးဒ်တၢ်ဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤအသိးန့ၣ်, ပအိၣ်ဒီးတၢ်ဟ့ၣ်လီၤဆီတဂၤတမံၤတဂၤတမံၤလီၤ. ပ talent skill သ့ၣ်တဖၣ်န့ၣ် တဒ်သိးဘၣ်. ဘၣ်ဆၣ်သနာ်က့ service and working ပမ့ၢ်ပာ်ဖှိၣ်ဃုာ်တၢ်သ့ၣ်တဖၣ်အံၤန့ၣ် ကကဲထီၣ်ဝဲဒၣ် dynamite, ကကဲထီၣ်ဝဲတၢ်သဟီၣ်ဖးဒိၣ်တခါလၢသရိာ်အပူၤလီၤ. နဲနဟီသရၣ်မ့ၢ်တသ့ဘၣ်ဆၣ်သနာ်က့ဒီး ဟ့ၣ်ဂံၢ်ဘါတၢ်အိၣ်ဖှိၣ်သရၣ်အံၤလီၤ. တၢ်အိၣ်ဖှိၣ်တၢ်ဖံးသကိးမၤသကိးမၤသကိး, ပကထံၣ်ဘၣ်ဖဲ 1 ကရံၣ်သူး ဒ်ဖးဖျါတ့ၢ်မုၢ်ကီၢ်လီၤ. ဒီးတၢ်ဟ့ၣ်န့ၣ်အိၣ်လီၤဆီအမံၤဘၣ်ဆၣ်ဒီးသးမ့ၢ်မ့ၢ်တဂၤဃီလီၤ. ဒီးတၢ်အခ့အပှၤအတၢ်မၤအိၣ်လီၤဆီအမံၤဘၣ်ဆၣ်ဒီးကစၢ်မ့ၢ်တဂၤဃီလီၤ. ပတၢ်လၢမ့ၢ်တဒ်သိးဘၣ်သနာ်က့ ပဘၣ်သ့ၣ်ညါလၢ ပကစၢ်မ့ၢ်တဂၤဃီလီၤ. အဃိဒီး နမ့ၢ်တဂဲၤလိာ်အါထီၣ်လၢ ခရံာ်အတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်ဘၣ်, စီၤပီလူးဒုးသ့ၣ်နီၣ်ထီၣ်က့ၤပှၤလီၤ. ပမ့ၢ်ပှၤဘၣ်ထွဲဒီးယွၤလီၤ. 1 ကရံၣ်သူး 3:21 တုၤလၢ 22 န့ၣ်, မၤသးဒ်န့ၣ်ဒီး, မ်ပှၤသုတပာ်အသးကဖၢလၢလၢပှၤကညီအပူၤနီတဂၤတဂ့ၤ. တဘျီတခီၣ်ပပာ် ပကဲထီၣ်ပှၤဟီၣ်ခိၣ်ဖိန့ၣ်, ပတၢ်ပာ်ကဖၢလၢသးဒ်အိၣ်မး တဘျီတခီၣ် လၢပတပာ်သူၣ်ပာ်သး. အဃိဒီးပဖဲန့ၣ် စီၤပီလူးဒုးသ့ၣ်နီၣ်ထီၣ်က့ၤပှၤကရံၣ်သူးဖိသ့ၣ်တဖၣ်အတၢ်အိၣ်မူ, သုတပာ်ကဖၢလၢသုသးလၢသုသးပူၤနီတဂၤတဂ့ၤ. ခရံာ်တၢ်အိၣ်ဖှိၣ်တၢ်ဖံးတၢ်မၤလီၤ. တၢ်တမ့ၢ်တၢ်ညီဘၣ်. ကစၢ်ခရံာ်တဲဒၣ်ပှၤအါဂၤန့ၣ် ကသးဟးဂီၤဝံၤလၢယပူၤ, တဘျီတခီၣ်န့ၣ် တၢ်ကမၤသးပှၤဒ်န့ၣ်သ့. တဲကဒီးဝဲဒၣ်အဂ့ၢ်ဒ်အံၤ, တၢ်ခဲလၢာ်မ့ၢ်သုတၢ်လီၤ. စီၤပီလူးမ့ၢ်ဂ့ၤ, စီၤအပီလူးမ့ၢ်ဂ့ၤ, စီၤက့ဖးမ့ၢ်ဂ့ၤ, ဟီၣ်ခိၣ်မ့ၢ်ဂ့ၤ, တၢ်မူမ့ၢ်ဂ့ၤ, တၢ်သံမ့ၢ်ဂ့ၤ, တၢ်မၤအသးခဲကနံၣ်အံၤမ့ၢ်ဂ့ၤ, တၢ်ကမၤအသးဆူညါမ့ၢ်ဂ့ၤ, တၢ်ခဲလၢာ်မ့ၢ်သုတၢ်, ဒီးသုမ့ၢ်ခရံာ်အတၢ်, ဒီးခရံာ်မ့ၢ်ယွၤအတၢ်လီၤ. We belong to each other. အဃိဒီး ပဝဲဒၣ်ပဘၣ်ထွဲလိာ်ပသးတဂၤဘၣ်တဂၤ, ဒီးပဘၣ်ထွဲဒီးပကစၢ်ယ့ၣ်ၡူးခရံာ်, ဒီးပကစၢ်ယ့ၣ်ၡူးခရံာ်န့ၣ် မ့ၢ်ယွၤအတၢ်လီၤ. အဃိသတးဒီးဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, လၢပတၢ်အိၣ်မူပူၤအံၤန့ၣ် ပှၤကွဲးတၢ်တဲဘၣ်ပှၤဒ် The desire to be used of God, the goal is not self-glory. အဘျုးအိၣ်မနုၤလဲၣ်, နကဃုနကစၢ်အမံၤ, သးလီအမံၤလၤသးကပီၤ, နသးလီပှၤစံးထီၣ်ပတြၢၤနၤ, လၢဖဲအံၤန့ၣ်န့ၣ် တၢ်ခဲလၢာ်န့ၣ် ပကဘၣ်မၤလၤကပီၤကစၢ်ယွၤလီၤ. ရိမ့ၤ 12 ဆၢဖိ 3, မ်ပှၤသုတပာ်အသးထီန့ၢ်အဂ့ၤပာ်ဝဲန့ၣ်တဂ့ၤ. 1 ကရံၣ်သူး 12 ဆၢဖိ 3 တဲဒီးပှၤ, မ့တမ့ၢ်ဘၣ်လၢသးစီဆှံဘၣ်ဒီး ပှၤစံးလၢယ့ၣ်ၡူးမ့ၢ်ကစၢ်တသ့ဘၣ်နီတဂၤဘၣ်. ပှၤတဂၤအတၢ်အိၣ်မူ တုၤလၢ မ့ၢ်ဒိးန့ၢ်သးစီဆှံန့ၣ်န့ၣ်, ဖဲအံၤန့ၣ် သးစီဆှံအိၣ်ဒီးပှၤကိးဂၤဒဲးလီၤ. လံာ်မၤတၢ်ဆၢဒိၣ် 2 ဆၢဖိ 3 န့ၣ် တမ့ၢ်ထဲလၢပှၤ 12 ဂၤဘၣ်, tongue of fire set upon not only 12, ဒီးလူၤကၣ် 10 ဆၢဖိ 1 24 န့ၣ် not only the 70, တမ့ၢ်ထဲပှၤအဂၤ 70 ဘၣ်. 1 ပ့းတရူး ဆၢဒိၣ် 2 ဆၢဖိ 9 တုၤလၢ 12 ပမ့ၢ်ဖးန့ၣ် လၢပှၤခဲလၢာ်အလိၤလီၤ. ပကအိၣ်ဒီး တုၤမ့ၢ်ပဒိးန့ၢ်သးစီဆှံလံန့ၣ်, လၢခရံာ်ဒီးတၢ်အိၣ်ဖှိၣ်အဂီၢ် ပတပျံၤတၢ်ဘၣ်, လၢပကစၢ်ယ့ၣ်ၡူးခရံာ်အဂီၢ် ပတမဲာ်ဆှးဘၣ်. 1 တံၤမသ့း ဆၢဒိၣ် 4 ဆၢဖိ 14, ဖဲန့ၣ်န့ၣ် ပထံၣ်ဘၣ်လၢ သးစၢ်စီၤတံၤမသ့းမ့ၢ်ပှၤသးစၢ်ဖိလီၤ. ပှၤသူၣ်ဘီၣ်သးစၢ်ပှၤ teenage ဖိ, ပှၤကညီလၢ ပကတဲမးခဲ 35 နံၣ်ဆူဖီလာ်န့ၣ် ပှၤပာ်ပနီၣ်လၢပှၤသးစၢ်အံၤလီၤ. 2 တံၤမသ့း ဆၢဒိၣ် 1 ဆၢဖိ 6 န့ၣ်, မၤသးဒ်န့ၣ်ဒီး ယဒုးသ့ၣ်နီၣ်ထီၣ်နၤ, ဒ်သိးနကထိၣ်ဂဲၤထီၣ်တၢ်ဟ့ၣ်လၢအအိၣ်လၢနပူၤ, လၢယပာ်ယစုလၢနလိၤအဃိလီၤ. အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသုတမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤလီၤ. မၤသးဒ်န့ၣ်ဒီး တၢ်အုၣ်အသးဘၣ်ဃးဒီးပကစၢ်မ့ၢ်ဂ့ၤ, ယပှၤဘၣ်စၢဃာ်အသးမ့ၢ်ဂ့ၤ, နသုတမဲာ်ဆှးတဂ့ၤ. မ့မ့ၢ်ဒိဃုာ်တၢ်နးတၢ်ဖှီၣ်ဒီးယၤလၢတၢ်သးခုကစီၣ်အဃိ, ဒ်ယွၤအစိကမီၤအသိးန့ၣ်တက့ၢ်. ပှၤသးစၢ်တဂၤလၢအတၢ်အိၣ်မူကလဲၤထီၣ်လဲၤထီန့ၣ် အဝဲဘၣ်လဲၤခီဖျိတၢ်မၤလီၤ. ဒ်သးစၢ်တဂၤအသိး, အဝဲဂုာ်ကျဲးစၢးအိၣ်မူလီၤ. ပတၢ်အိၣ်ဖှိၣ်ပှၤသးစၢ်မးလီၤ. ပှၤသးစၢ်န့ၣ်မ့ၢ်တၢ်အိၣ်ဖှိၣ်အဂံၢ်အဘါသ့ၣ်တဖၣ်လီၤ. အဃိဒီး ယအိၣ်ထီဘိန့ၣ် ယဆိကမိၣ်ဘၣ်ဃးဒီး ပှၤသူၣ်ဘီၣ်သးစၢ်လၢပတၢ်အိၣ်ဖှိၣ်ပူၤလီၤ. ယအဲၣ်ဒိးလၢသုကဒိၣ်တုာ်ခိၣ်ပှဲၤလီၤ. အဝဲပတၢ်အိၣ်ဖှိၣ်အံၤ ပသူၣ်ထီၣ်, ယကွၢ်တၢ်အိၣ်ဖှိၣ်သရၣ် 16 နံၣ် 17 လံန့ၣ်, ဒီးယအဲၣ်ဒိးလၢပဖိမုၣ်ဖိခွါသ့ၣ်တဖၣ်န့ၣ် သုကလဲၤဘၣ်က့ၤဘၣ်, ဒ်သိးပှၤတၢ်အိၣ်ဖှိၣ်ဖိသ့ၣ်တဖၣ်အသိး ဂုာ်ကျဲးစၢးမၤလိသုနၢ် လၢတၢ်ဖံးတၢ်မၤဖီခိၣ် တၢ်အိၣ်ဖှိၣ်တၢ်ဖံးတၢ်မၤန့ၣ် သုတဝံသးကၢၣ်တဂ့ၤ. ပဝဲဒၣ်လၢညါပညါဘီၣ်န့ၣ်မး ပခုရၤမး, ပမ့ၢ်လဲၤလၢပှၤဟံၣ်န့ၣ် ပထံၣ်ပှၤတပၢၤမတၤ ပသ့ဃၢၤတပၢၤ, လီခီပသ့ဃၢၤ, ပတၢ်အိၣ်ဖှိၣ်ပခရံာ်အိၣ်ဖျဲၣ်တၢ်ဖံးတၢ်မၤ ပဟ့ၣ်လီၤပသး တၢ်လၢအအိၣ်တပှၤပမၤ, နာ်က့ခဲအံၤကဲသရၣ်ဒိၣ်လံ. တၢ်အိၣ်ဖှိၣ်မ့ၢ်တူၢ်လိာ်ကဝီၤ လဲၤဆှၢတၢ်မၤလိန့ၣ် မ်သရၣ်သုတဘၣ်သ့ဃၢၤလီခီန့ၣ်, ခဲကဒီးကွ့မ့ၢ်ထံၣ်ပှၤသးစၢ်နီတဂၤ, ပှၤသးစၢ်ဒိၣ်ထီၣ်ခဲအံၤ အဝဲ ပကတဲလဲၣ် တၢ်သးဒ်န့ၣ်တအိၣ်ဘၣ်. အဃိဒီး လၢလဲၤဆှၢတၢ်မၤလိန့ၣ် ပဝဲဒၣ်န့ၣ်ပှၤဟ့ၣ်ပှၤ free လီၤ. တၢ်ဆဲးလီၤမံၤပတလိၣ်ဟ့ၣ်က့ဘၣ်, ယအဲၣ်ဒိးလၢသုမၤလိန့ၢ်တၢ်, သုကမၤလိန့ၢ်တၢ်အါမးလၢတၢ်ရ့လိာ်မုာ်လိာ်လၢလဲၤဆှၢကရၢသ့ၣ်တဖၣ် တၢ်ရဲၣ်တၢ်ကျဲၤဒ်န့ၣ်အပူၤ, သုတဝံသးကၢၣ်တဂ့ၤ. အဃိဒီး ပှၤသးစၢ်မ့ၢ်ဂ့ၤ, ပှၤသးပှၢ်မ့ၢ်ဂ့ၤ, ဂဲၤလိာ်အါထီၣ် လၢပတၢ်အိၣ်ဖှိၣ်အဂီၢ်တက့ၢ်. မိၢ်သးစၢ်ပၢ်သးစၢ်အိၣ်ဧါ? မ့ၢ်ချၢန့ၣ် လၢတၢ်အိၣ်ဖှိၣ်ကဒိၣ်ထီၣ်ထီအဂီၢ်, ယကဘၣ်မၤဒ်လဲၣ်, ပဘၣ်ဆိကမိၣ်သကိးလီၤ. အဃိဒီး တၢ်မၤလိပတၢ်နီၤဖး တဲတဲဘၣ်ပှၤလၢဂဲၤလိာ်အါထီၣ် လၢတၢ်အိၣ်ဖှိၣ်အဂီၢ်န့ၣ်တက့ၢ်. တၢ်အိၣ်ဖှိၣ်ပူၤ, တၢ်အိၣ်ဖှိၣ်ဖိတဂၤ, ပှၤကွဲးဒၣ်တဲဝဲဒၣ်လီၤ. ပှၤတဂၤလၢအမ့ၢ်မၤန့ၢ်သးစီဆှံလံန့ၣ်, တၢအတၢ်ဖးလံာ်စီဆှံကမုာ်ဒိၣ်ထီၣ်လီၤ. ဖးအါထီၣ်လံာ်စီဆှံလီၤ သုမ့ၢ်ချၢ ဒီးတဲကဒီးဝဲအတၢ်ထုကဖၣ်အသဟီၣ်ကဆူၣ်ထီၣ်လီၤ. အဝဲန့ၣ်ပှၤတဂၤလၢအလၢပှဲၤဒီးသးစီဆှံမး, အဖးလံာ်စီဆှံကမုာ်ဒိၣ်ထီၣ်, အတၢ်ထုကဖၣ်သဟီၣ်ကဆူၣ်ထီၣ်, အတၢ်မၤဘူၣ်ကအါထီၣ်, ဒီးအတၢ်အိၣ်မူကဃံလၤဒိၣ်ထီၣ်, ကဲဘျုးဒိၣ်ထီၣ်လီၤ. ဒိးသူလီၤသးနၤဧၢ. ပှၤဖိသၣ်ပှၤသးစၢ်ခဲပှ့ၤကါအသီတရၣ် mileage zero ဧါ, မ့ၢ်ဘၣ်လဲၤတၢ်အိၣ်ဖှိၣ်သရၣ်ယၤ ယကလဲၤနီၢ်ကါ ယက့ၤလီၤယသး, ပှၤသးစၢ်ကဘၣ်မ့ၢ်ဒ်န့ၣ်လီၤ. အဃိဒီး ပကဂဲၤလိာ်သကိးတက့ၢ်. ပတဲထဲပှၤသးစၢ်လီၤ. ပဝဲဒၣ်နာ်က့ ပလၢပတၢ်အိၣ်ဖှိၣ်သူၣ်က့သးပှၢ်အသနၢၣ်, ပကဂဲၤလိာ်စ့ၢ်ကီးန့ၣ်တက့ၢ်. ခံဘီတဘီ လၢတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်အဂီၢ်, ဂဲၤလိာ်တဲဘၣ်ပှၤဂၤလၢ တၢ်သးခုကစီၣ်, ပတဲအသ့, လၢတၢ်အိၣ်ဖှိၣ်ကဒိၣ်ထီၣ်ထီၣ်အဂီၢ်, ဂဲၤလိာ်တဲဘၣ်ပှၤဂၤလၢကစၢ်ခရံာ်အဂ့ၢ်. ယမ့ၢ်တဲတဲဒ်အံၤန့ၣ်, အဝဲ ယတၢ်စံၣ်တဲၤတဲလီၤအတကွီၢ်န့ၣ်, သုတလဲၤလၢထံဂ့ၢ်ကီၢ်ဂ့ၢ်န့ၣ်, အဃိဒီး ယထီဘိန့ၣ် ယကစံၣ်တဲၤတဲလီၤန့ၣ် ယတၢ်စံၣ်တဲၤတဲလီၤန့ၣ် သုတမၤဘၣ်ဒိပှၤသးသဟီၣ်န့ၣ်, အဃိဒီးပကတဲဘၣ်ပှၤဂၤလၢကစၢ်ခရံာ်အဂ့ၢ်ဒ်လဲၣ်. ပကထံၣ်ဘၣ်လီၤ. ကစၢ်ယ့ၣ်ၡူးခရံာ်အပျဲၢ်အဘီၣ်လၢ အအဲၣ်ဝဲအကျါတဂၤ, ပှၤဝဲအံၤန့ၣ် တမ့ၢ်ပှၤလၢအမံၤဟူသၣ်ဖျါဘၣ်. ဘၣ်ဆၣ်သနာ်က့ ပှၤတဂၤအံၤန့ၣ် မ့ၢ်ပှၤတဂၤလၢအမၤတၢ်ဒိၣ်ဒိၣ်မုၢ်မုၢ်လီၤ. အဝဲတဟံးအမံၤလၤသးကပီၤဘၣ်. ဘၣ်ဆၣ်သနာ်က့ ပသ့ၣ်ညါလၢ တၢ်ကွဲးလၢလံာ်စီဆှံပူၤခဲလၢာ်အကျါန့ၣ် အဝဲအိၣ်လၢပှၤလီၢ်ခံ, အမံၤန့ၣ်အိၣ်လၢပှၤလီၢ်ခံန့ၣ်လီၤ. အဃိဒီးပသ့ၣ်ညါလၢပှၤတဂၤအံၤန့ၣ် မ့ၢ်ဒၣ်စီၤအၤဒြ့လီၤ. Andrew, တၢ်အိၣ်ဖှိၣ်သရၣ်ဖဲအမံၤဖဲ Andrew, စီၤအၤဒြ့, လၢတၢ်မၤလိ 12 အကျါ အဝဲဘၣ်ဃုာ်ဝဲန့ၣ်လီၤ. ပမ့ၢ်ဖးဖဲလံာ်ယိၤဟၣ်အဆၢဒိၣ် 1 အဆၢဖိ 35 န့ၣ်, ဖဲန့ၣ်န့ၣ် ပကထံၣ်ဘၣ် စီၤအၤဒြ့, အဝဲမ့ၢ်ပှၤတဂၤလၢ ပိာ်တ့ၢ်လံ ဘျၢတၢ်စီၤယိၤဟၣ်အခံလံန့ၣ်လီၤ. We also know that he was a disciple of John the Baptist before following Jesus. အဃိဒီးအမံၤတဟူသၣ်တဖျါဘၣ်. အဝဲအဲၣ်တၢ်သးခုကစီၣ်တၢ်ဖံးတၢ်မၤန့ၣ် အိၣ်ပာ်စၢၤလၢန့ၣ်လံ. ပှၤတဂၤအံၤန့ၣ် မ့ၢ်ပှၤဒ်လဲၣ်, မ့ၢ်ပှၤတဂၤလၢအဒုးသ့ၣ်ညါဒီးတဲဘၣ်ပှၤဂၤလၢကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. အဝဲမ့ၢ်ပှၤမၤညၣ်ဖိတဂၤလီၤ. Andrew was a simple fisherman. အဝဲ ပကတဲလၢပှၤလၢအဃုအီၣ်ညၣ်လၢအစဲးနီၣ်တဂၤ, ဒီးအဝဲမၤသကိးတၢ် and partnership with John and James. ဒီးအဝဲမၤသကိးဘၣ်တၢ်ဒီးစီၤယိၤဟၣ်လၢ ဒီးစီၤယၤကိာ်န့ၣ်လီၤ. အဃိဒီးဖဲမးသဲအဆၢဒိၣ် 4 ဆၢဖိ 18 တုၤလၢ 20 န့ၣ် ဖဲန့ၣ်န့ၣ် ယကဖးန့ၢ်သုတစဲး. ဒီးဟးဝဲလၢပီၣ်လဲၣ်ကၤလံၤလါအနံၤ, ဒီးထံၣ်ပှၤဒီပုၢ်ဝဲၢ်ခံဂၤ, စီၤၡံမိၣ်ကိးဝဲလၢစီၤပ့းတရူး, ဒီးအဒီပုၢ်ဝဲၢ်စီၤအၤဒြ့း. ခီပညီန့ၣ်န့ၣ် နီၢ်နီၢ်ပှၤဝဲအံၤန့ၣ် အမၤတၢ်သးခုကစီၣ်အမံၤဒိၣ်န့ၢ်ဒံး အဒီပုၢ်ဝဲၢ်, ဘၣ်ဆၣ်သနာ်က့အမံၤန့ၣ် ဝဲဘၣ်ဟဲလၢပှၤလီၢ်ခံ. ဖဲန့ၣ်ပမၤလိန့ၣ် ကစၢ်ယ့ၣ်ၡူးခရံာ်ဃုထၢအပျဲၢ်အဘီၣ်န့ၣ်န့ၣ် ပှၤလၢအသးပရီအိၣ်, ပှၤလၢအသးစူၤအိၣ်, ပှၤလၢအဲၣ်တၢ်သ့အိၣ်, တဘျီခါန့ၣ် အဲၣ်တၢ်တသ့ဘၣ် အဲၣ်က့ၤတၢ်သ့. တၢ်မၢဖိ 12 န့ၣ် ပမၤလိဝံၤတဘျီဘျီန့ၣ်လီၤ. အဃိဒီးဖဲအံၤန့ၣ်န့ၣ် ပထံၣ်ဘၣ်စ့ၢ်ကီးလၢ စီၤအၤဒြ့းန့ၣ် အဝဲမ့မ့ၢ်ပှၤတဂၤလၢတၢ်ခူသူၣ်ပူၤန့ၣ် မၤတၢ်ဒိၣ်ဒိၣ်မုၢ်မုၢ်ဘၣ်ဆၣ်န့ၣ် အမံၤန့ၣ်အိၣ်လၢတၢ်လီၢ်ခံလီၤ. အဃိဒီး စီၤအၤဒြ့း တ့ၢ်လီၤစၢ်လၢပီၣ်လဲၣ်ပူၤလီၤ. အဂ့ၢ်ဒ်အံၤ, မ့ၢ်ပှၤမၤညၣ်လီၤ. ဒီးယ့ၣ်ၡူးစံးဘၣ်အီၤ, ကိးယခံတက့ၢ်, ဒီးယကပာ်သုလၢပှၤမၤညၣ်ပှၤကညီလီၤ. ဒီးအဝဲသ့ၣ်ဟးသဒၣ်အစှၤတဖၣ်န့ၣ်တကီၢ်ခါ, ဒီးပိာ်ထီၣ်အခံလီၤ. အဖဲန့ၣ် ဖဲမးသဲပူၤန့ၣ် 4:18 န့ၣ် ပထံၣ်ဘၣ်လၢ အဝဲပိာ်က့ၤကစၢ်ယ့ၣ်ၡူးခရံာ်အခံ, လၢယိၤဟၣ်အဆၢဒိၣ် 1 အဆၢဖိ 35, 42 န့ၣ် အဝဲပိာ်ဝဲဒၣ်စီၤယိၤဟၣ်အခံ. အဃိဒီးစီၤယိၤဟၣ်တဲဝဲဒၣ်, မ့မ့ၢ်ယဲဒၣ်အံၤ ယဘၣ်စှၤလီၤ, အဝဲဒၣ်န့ၣ်ဘၣ်အါထီၣ်လီၤ. အဝဲတ jealous ကစၢ်ယ့ၣ်ၡူးခရံာ်အတၢ်သးခုကစီၣ်ဘၣ်. ပှၤတၢ်အိၣ်ဖှိၣ်မ့ၢ်ဒိၣ်ထီၣ်ဒိၣ်ထီၣ်လၢတၢ်ဂ့ၤအဂီၢ်, ပဝဲဒၣ်ပှၤခရံာ်ဖိန့ၣ် ပဘၣ်ပာ်ပသးဒ်န့ၣ်. အဃိဒီး ယဆၢလၢသုကလီၤဂာ်စ့ၢ်ကီးဒီးစီၤအၤဒြ့းလီၤ. စီၤအၤဒြ့း တဲဘၣ်ပှၤဂၤလၢကစၢ်ယ့ၣ်ၡူးခရံာ်အတၢ်မၤဂ့ၤနၤ, တဲဘၣ်ပှၤဂၤလၢကစၢ်ယ့ၣ်ၡူးခရံာ်အတၢ်အဲၣ်နၤ, အတၢ်မၤဘျါက့ၤနတၢ်ဆူးတၢ်ဆါ, ဒီးကစၢ်ယ့ၣ်ၡူးခရံာ်အဘျုးအဖှိၣ်လၢလူၤပိာ်နခံသ့ၣ်တဖၣ်န့ၣ်တက့ၢ်. စီၤအၤဒြ့း အဝဲမ့ၢ်ပှၤတဂၤလၢထံၣ်လၢတၢ်သးခုကစီၣ်ဒီး တပာ်ခူသူၣ်ဃာ်ဝဲဘၣ်. Andrew can't keep Christ to himself. ဘၣ်ဆၣ်သနာ်က့ လၢတၢ်သးခုလုၢ်ဘၢကွံာ်အဖီခိၣ်န့ၣ် အဝဲဃုထံၣ်န့ၢ်စ့ၢ်ကီးအဒီပုၢ်ဝဲၢ် စီၤပ့းတရူးလီၤ. ဒီးဖဲယိၤဟၣ်အဆၢဒိၣ် 1 အဆၢဖိ 41 န့ၣ်, ဒီးအဝဲဒၣ်ထံၣ်န့ၢ်ဆိအဒီပုၢ်ဝဲၢ် ဒၣ်ဝဲ စီၤၡံမိၣ်, ဒီးစံးဘၣ်အီၤ, ပထံၣ်န့ၢ်လံမ့ၣ်ၡံအၤန့ၣ်လံ. အခီပညီမ့ၢ်ခရံာ်လီၤ. အဝဲအံၤန့ၣ် မ့မ့ၢ်နၤဒီးယၤမ့ၢ်နီၤ, ပမ့ၢ်ထံၣ်န့ၢ် တၢ်ဂ့ၤတၢ်ဝါတၢ်သးခုဒိၣ်ကတၢၢ်တခါဒီး ပကပာ်ကဖၢလၢအသး. ဘၣ်ဆၣ်သနာ်က့ စီၤအၤဒြ့းတပာ်သးဒ်န့ၣ်ဘၣ်. တုၤမ့ၢ်အဝဲထံၣ်န့ၢ်မ့ၣ်ၡံအၤလံန့ၣ်န့ၣ် တဘျီဃီန့ၣ် အဝဲလဲၤဒုးသ့ၣ်ညါဘၣ်အဒီပုၢ်ဝဲၢ်န့ၣ်လီၤ. And he said, "We have found the Messiah." စီၤအၤဒြ့းအတၢ်အိၣ်မူလီၤ. လၢခံကတၢၢ် ပမ့ၢ်ဖးဖဲ လံာ်ယိၤဟၣ်အဆၢဒိၣ် 6 တုၤလၢ 8 န့ၣ်, ယိၤဟၣ်အဆၢဒိၣ် 6 ဆၢဖိ 8 န့ၣ် ပကထံၣ်ဘၣ် ကစၢ်ယ့ၣ်ၡူးခရံာ်မၤတၢ်လီၤလးလီၤ. လၢပှၤဂီၢ်မုၢ် 5000 ဂၤ, ဖဲန့ၣ်ကဖးန့ၢ်သုတစဲးဖိနီၤ. ယိၤဟၣ်အဆၢဒိၣ် 6 အဆၢဖိ 8 န့ၣ်န့ၣ် ပကထံၣ်ဘၣ်လၢ ပကစၢ်ယ့ၣ်ၡူးခရံာ်လဲၤခီဂာ်ပီၣ်လဲၣ်ကၤလံၤလါလၢတံၤဘ့ရံၤစုကဝၢ်ဘးခီလီၤ. ဒီးပှၤဂီၢ်မုၢ်ဖးဒိၣ်ပိာ်ထီၣ်အခံလီၤ. အဂ့ၢ်ဒ်အံၤ, ထံၣ်အတၢ်လီၤလးလၢအမၤဝဲ လၢပှၤအဆူးအဆါတဖၣ်အလိၤလီၤ. ယကဖးဖဲခိၣ်တီတစဲးဖိလီၤ. ဒီးပှၤဂီၢ်မုၢ်န့ၣ်အါမးနၤဧၢ, ဖဲန့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ်လီၤဘဲ တၢ်သၣ်ဝံၤအသး, ဒီးပထံၣ်ဘၣ်လၢလံာ်စီဆှံတဲဝဲ ဒီးစီၤဖံလံးပူး တဲဝဲဒၣ် ပှၤဂီၢ်မုၢ်သ့ၣ်တဖၣ်အံၤအါမး, အဃိဒီးဒ်သိးပကလဲၤပှ့ၤန့ၢ်တၢ်အီၣ်လၢအဝဲသ့ၣ်အဂီၢ်တဂၤတစဲးတဂၤတစဲးဒီး အဝဲဒၣ်ကိးပှ့ၤဒနံၤရံ 200 တလၢဘၣ်ဝဲဘၣ်. ပှၤဂီၢ်မုၢ်န့ၣ် 5000, ဘၣ်ဆၣ်ဒနံၤရံန့ၣ် 200 လီၤ. အဃိဒီး ကစၢ်ယ့ၣ်ၡူးခရံာ် မၤတၢ်လီၤလးခီဖျိမတၤတဂၤလဲၣ်. ဖဲအံၤန့ၣ် ပကထံၣ်န့ၢ်ဘၣ် စီၤအၤဒြ့းလီၤ. ဒီးအပျဲၢ်အဘီၣ်စီၤၡံမိၣ်ပ့းတရူးအဒီပုၢ်ဝဲၢ်, ဘၣ်မနုၤဃိလၢပှၤဘၣ်ကိးစီၤၡံမိၣ်ပ့းတရူးလဲၣ်. မ့မ့ၢ်ယၤဒ်ယ jealous လီၤ. ယၤဒီးယမၤတၢ်ဝဲယထံၣ်န့ၢ်တၢ်, ဖဲအံၤန့ၣ် ပသ့ၣ်ညါလၢကစၢ်ယ့ၣ်ၡူးခရံာ်သူ အပျဲၢ်အဘီၣ်ဒ်ယတဲတ့ၢ်အသိးလီၤ. မ့မ့ၢ်ယၤဒ်ယကတဲအါ စီၤယိၤဟၣ်လၢပှၤကွဲးလံာ်စီဆှံန့ၣ်, ယၤဒီးယထံၣ်န့ၢ်တၢ်ဂ့ၢ်ဝဲအဆိကတၢၢ်အဃိသတးဒီး နဘၣ်ကွဲးယမံၤ, ဘၣ်ဆၣ်သနာ်က့တမ့ၢ်ဒ်န့ၣ်. ဖဲအံၤန့ၣ် တဲဝဲဒၣ်, ယကဖးကဒီးတဘျီ, အပျဲၢ်အဘီၣ်စီၤၡံမိၣ်ပ့းတရူးအဒီပုၢ်ဝဲၢ်စီၤအၤဒြ့းတဂၤစံးဘၣ်အီၤ, ဖိသၣ်အိၣ်ဖဲအံၤတဂၤ, အကိၣ်ယဲၢ်ဖျၢၣ်, ဒီးအညၣ်အိၣ်ခံဘ့ၣ်လီၤ. ဘၣ်ဆၣ်ဒီးတၢ်တဖၣ်န့ၣ်လၢပှၤပှဲၤအံၤအဂီၢ် မ့ၢ်အမ့ၢ်မနုၤလဲၣ်. ကစၢ်ယ့ၣ်ၡူးခရံာ်တဲအတလိၣ်ဘၣ်. ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ် လၢစီၤအၤဒြ့လဲၤတုၤသ့ၣ်ညါအီၤန့ၣ် တဲဝဲဒၣ်မၢပှၤဂီၢ်မုၢ်ဆ့ၣ်နီၤ, ဒီးပကစၢ်ယ့ၣ်ၡူးခရံာ် စိာ်ဘျဲးကိၣ်ဒီးစံးထီၣ်ပတြၢၤတၢ်ဘျုးအဖှိၣ်ဒီးဘါထုကဖၣ်, ဒီးလုၢ်အီၣ်လုၢ်အီဝဲဒၣ်ပှၤဂီၢ်မုၢ်သ့ၣ်တဖၣ်. အဆၢဖိ 13 န့ၣ် မၤသးဒ်န့ၣ်ဒီး ပှၤအီၣ်ကိၣ်ယဲၢ်ဖျၢၣ်ဒီးအပျဲၢ်အဘျဲၣ်အစဲးအိၣ်လီၤတဲာ်န့ၣ် ထၢဖှိၣ်က့ၤဝဲ ပှဲၤကု 12 ဒုလီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, လၢပတၢ်အိၣ်မူအပူၤန့ၣ် ပမၤတၢ်ဒိၣ်ဒိၣ်မုၢ်မုၢ် လၢပတၢ်အိၣ်ဖှိၣ်ကလဲၤထီၣ်လဲၤထီအဂီၢ်မ့ၢ်တသ့ဘၣ်, ဘၣ်ဆၣ်သနာ်က့ နပိာ်လယဲၢ်ဟ့တဲဝဲဒၣ် do small thing in a great way, မၤတၢ်ဆံးကိာ်ဖိလၢကကဲထီၣ်တၢ်မၤစၢၤ လၢပှၤဂၤအဂီၢ်တက့ၢ်. ပကထံၣ်ဘၣ်လီၤ. ဖးဘၣ်တၢ်ကွဲးဖိ ဖုၣ်ကိာ်ဖိတဲဝဲဒၣ်လၢ ပှၤအမံၤလၢ Edward Kimball သရၣ်တဂၤအံၤန့ၣ် မ့ၢ်ဝဲဒၣ်ပှၤသိၣ်လိအိၣ်ဘှံးနံၤကၠိဖိလီၤ. တဘျီန့ၣ် အဝဲတဲဝဲဒၣ် တၢ်လဲၤပှ့ၤတၢ်, တၢ်လဲၤပှ့ၤတၢ်န့ၣ် တၢ်ထံၣ်လိာ်သးဒီး သရၣ်ဖးဒိၣ် Dwight Moody ဒီးတၢ်တဲဘၣ်အီၤဒ် အဝဲမၤတၢ်, အဝဲမၤတၢ်ဒ်ပှၤဆါခီၣ်ဖံးဖိတဂၤအသိး, ဒီးပှၤသူၣ်ဘီၣ်သးစၢ်ပှၤမၤတၢ်မး, ပှၤလဲၤမၤ part time ဖိမတၤတဖိ ဝဲလဲၤဆါတၢ်လၢ Boston ခီၣ်ဖံးအလီၢ်န့ၣ်, ဒီးသးတဲဘၣ်အီၤလၢကစၢ်ခရံာ်အဂ့ၢ်အကျိၤန့ၣ်လီၤ. သးတဲဘၣ်အီၤတၢ်န့ၣ် တမ့ၢ်တၢ်ဒိၣ်ဒိၣ်မုၢ်မုၢ်ဘၣ်. တၢ်ကတိၤလၢသးတဲဘၣ်အီၤသ့ၣ်တဖၣ်န့ၣ် သးတသ့ၣ်နီၣ်ခဲလၢာ်လီၤ. ဘၣ်ဆၣ်ဒီးတၢ်လၢသးသ့ၣ်နီၣ်တခါန့ၣ်မ့ၢ်ဒၣ်ဒ်အံၤလီၤ. I never could remember just what I did say, something about Christ and his love. That was all. ခီပညီန့ၣ် သးတဲဘၣ်လၢကစၢ်ယ့ၣ်ၡူးခရံာ်ဒီးအတၢ်အဲၣ်ဘၣ်နၤယၤပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လီၤ. လၢခံန့ၣ်လၢတၢ်တပာ်သူၣ်ပာ်သးဝဲန့ၣ် as a result, Moody went on to preach great revival in America and England. သရၣ်ဖးဒိၣ် Moody ကဲထီၣ်ဝဲဒၣ်ပှၤစံၣ်တဲၤတဲလီၤတၢ်မံၤဟူသၣ်ဖျါ လၢရၤလီၤအသးလၢယူရပၤဒီးကီၢ်အမဲရကၤန့ၣ်လီၤ. ဒီးဒ်န့ၣ်အသိးလီၤ, အဝဲမ့ၢ်စ့ၢ်ကီးပှၤလၢအဒုးအိၣ်ထီၣ်ဝဲဒၣ် Moody Bible Institute, Moody အလံာ်စီဆှံကၠိဖဲ Chicago အံၤလီၤ. အိၣ်ဖဲပနၢ်ပၢၢ်တဲာ်အံၤလီၤ, ဖဲ Chicago အံၤန့ၣ်လီၤ. အဝဲအကၠိအံၤန့ၣ် ဒုးအိၣ်ဖျဲၣ်ထီၣ်တ့ၢ်လံခိၣ်နၢ်သရၣ်သမါ ပှၤမၤတၢ်သးခုကစီၣ် thousands of missionary, evangelist ရၤလီၤတၢ်သးခုကစီၣ်လၢဟီၣ်ခိၣ်ဒီဘ့ၣ်ညါန့ၣ်လီၤ. အဃိဒီးပထံၣ်ဘၣ်လၢ အဝဲတၢ်အခ့အပှၤအတၢ်မၤလၢစီၤအၤဒြ့အိၣ်မူယိာ်ပှၤ, he never sought the spotlight for himself. လၢအတၢ်အိၣ်မူပူၤန့ၣ် အဝဲတပာ်ဖျါထီၣ်အသးလၢယမၤတၢ်ဒ်အံၤဒ်နုၤနီတဘျီဘၣ်. ဒီးခံဘီတဘီန့ၣ် he was content to point others to Christ. ဒီးအဝဲမ့ၢ်ပှၤတဂၤလၢထီဘိန့ၣ် ဒုးသ့ၣ်ညါပှၤဂၤလၢကစၢ်ယ့ၣ်ၡူးခရံာ်အဂ့ၢ်အကျိၤလီၤ. ဒီးသၢဘီတဘီ, yet because he was faithful and unselfish in his witness. အဝဲမ့ၢ်တၢ်ခ့တၢ်ပှၤတဂၤလၢအကလုၢ်တီ, ဒီးတမ့ၢ်ပှၤလၢအအဲၣ်လီၤအသးဘၣ်. ဒီးဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, အဝဲအံၤန့ၣ် ကြၢးလၢပကွၢ်လိအီၤလီၤ. အဝဲအံၤန့ၣ် ပှၤကွဲးဒၣ်တဲလၢခံကတၢၢ်လီၤ. တၢ်ကတိၤလၢခံဒ်အံၤလီၤ. This is how our neighbor and friends and family, အဝဲအံၤန့ၣ် ပဟံၣ်ဘူးဃီတံၢ်ပတံၤသကိးသ့ၣ်တဖၣ် ကမၤန့ၢ်ကစၢ်ယ့ၣ်ၡူးခရံာ်, they will be won to the Lord one at a time. မ့ၢ်ဂ့ၤတၢ်ဆၢအိၣ်မူဒ်အံၤန့ၣ် ပကကွဲက့ၤကိးက့ၤ ပှၤဂၤဆူခရံာ်အအိၣ် မ့ၢ်တၢ်လၢအညီလီၤ. အဃိဒီးကြၢးလၢပဂဲၤလိာ်အါထီၣ် လၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်, ကြၢးလၢပဂဲၤလိာ်အါထီၣ်တဲဘၣ်ပှၤဂၤလၢကစၢ်ယ့ၣ်ၡူးခရံာ်အတၢ်အဲၣ်, ကြၢးလၢပဂဲၤလိာ်အါထီၣ်လီၣ်ဖျါထီၣ် ပတၢ်ဆီၣ်လီၤပသး လၢခရံာ်ဖိတၢ်အိၣ်မူအပူၤန့ၣ်လီၤ. မ်ယွၤဆိၣ်ဂ့ၤသုဝဲကိးဒံကိးနီၢ်ဂၤဒဲး, မ့ၢ်ယတၢ်ဆၢဂ့ၤဘၣ်သုလၢတနံၤညါအံၤန့ၣ်လီၤ. ပဃ့ဘါထု ခဲကနံၣ်အံၤ, မ်လၢကစၢ်သးဘိယ့ၣ်ၡူးခရံာ်အဘျုးအဖှိၣ်, ပကစၢ်ယွၤအတၢ်အဲၣ်ဒိၣ်, ဒီးသးမုၢ်စီဆှံအတၢ်ရ့လိာ်မုာ်လိာ်, ဒီးတဂၤတဂၤအဃိ တၢ်ဆိၣ်ဂ့ၤဆိၣ်ဝါ တၢ်ကူၣ်ယာ် တၢ်အံးထွဲကွၢ်ထွဲ တၢ်တိစၢၤမၤစၢၤဒီးတၢ်ဃူတၢ်မုာ် မ်ကလီၤဝဲဒၣ်လၢယွၤအပှၤဂီၢ်မုၢ်သ့ၣ်တဖၣ်အံၤအအိၣ်ကိးဒံကိးနီၢ်ဂၤဒဲး စးထီၣ်ခဲအံၤ ဒီးဆူညါ ဒီးစိၤစိၤအဃၣ်ဃၣ်န့ၣ်တက့ၢ်.